အလၢဂ့ၤ ထံဖိကီၢ်ဖိပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါန့ၣ် ကွဲးဝဲဒၣ်ခိၣ်တီတဲဝဲဒၣ် တရူးကၠါဖၠးလၢအဃ့ထီၣ်လၢရၤမတံတဖၣ် ဒီးပှၤထံဂုၤကီၢ်ဂၤဖိတဖၣ် လဲၤဝဲဆူဖၣ်အၣ် ကၠဲးထိၣ်ကျဲမုၢ် ဒီးတဆီကလဲၤထီၣ်ဆူဝ့ၢ်တကူၣ်အဂီၢ် ပယီၤသုးအိးထီၣ်န့ၢ်အီၤတြဲၤ ဒီးဃ့အီၣ်အူၣ်ယူၤကျိၣ်စ့ ဝံၤဒီးပှၤလၢအဆှၢတၢ်တဖၣ်မ့ၢ်ဝဲကညီပှၤဖီၣ်စုကဝဲၤ လၢအအိၣ်လၢပယီၤစုတီၤဖီလာ်တဖၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်တခါအံၤန့ၣ် ဒုးတဲညီလိၤလိၤလၢခီဖျိလၢတၢ်ကီတၢ်ခဲ ကဲထီၣ်ဝဲဒၣ်အသးဒီးကၠါဖၠး ပှၤလၢအဟဲမၤတၢ်ပှၤကလုာ်ဒီဒူၣ်ကလုာ်သ့ၣ်တဖၣ်အံၤ အသုဝဲသ့ၣ်တဖၣ်န့ၣ်ဒီး စံၣ်ဖျိးဝဲဒၣ်ဒ်သိးဒီးသုတဘၣ်တၢ်ဖီၣ်အီၤ သုတဟဲခီကီးလၢယိၤကီၢ်တဂ့ၤန့ၣ် ပှၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢတၢ်ကိးပူၤတကပၤန့ၣ် အဃိသတးဒီးန့ၣ် ဖဲန့ၣ်န့ၣ် တၢ်ကစီၣ်ခိၣ်တီတဲဝဲဒၣ်လၢပှၤမၤအီၣ်ကျိၣ်မၤအီၣ်စ့သ့ၣ်တဖၣ်အိၣ်ထီၣ်ဝဲဒၣ်နၤဧၢ. တၢ်ကစီၣ်တခါန့ၣ်ဒီး အခီၣ်ထံးခီၣ်ဘိဟဲဝဲဒၣ်လၢဝ့ၢ်တကူၣ်ခ့သ့ၣ် ယၤကိၣ်ခ့သ့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ November 27 သီ ဖဲလၢမဟါတနံၤဃီတၢ်တခါအံၤ ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲကညီကီၢ်စဲၣ်ရၤမတံကီၢ်ဆၣ်အပူၤ တရူးကၠါဖၠးလၢအဃ့ထီၣ်တဖၣ် ဒီးပှၤထံဂုၤကီၢ်ဂၤဖိတဖၣ် လဲၤဆူဖၣ်အၣ် ကၠဲးထိၣ် ဒီးတဆီန့ၣ် ဂုာ်ကျဲးစၢးကလဲၤဝဲဒၣ်ဆူဝ့ၢ်တကူၣ်အဂ့ၢ် ကညီသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံး ဒီးလီၢ်ကဝီၤတၢ်ကစီၣ်ဂံၢ်ခီၣ်ထံးတဖၣ် စံးဘၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. အဝဲန့ၣ် မ့ၢ်တၢ်တခါလၢပတဲညီလိၤလိၤလၢအတဘံၣ်တဘၢဘၣ်, အတဘံၣ်တဘၢဘၣ်အဃိသတးဒီးန့ၣ်ဒီး တၢ်ကစီၣ်န့ၣ်ဖျါထီၣ်လီၤ. ပှၤသ့ၣ်တဖၣ်န့ၣ် တိာ်ပာ်ဝဲဒၣ်ကစံၣ်ဝဲ ဝံၤဘျီန့ၣ်ဒီး ကလဲၤဒိးထီၣ်ကဘီယူၤဂၤသ့ၣ် ဆိကမိၣ်သး ကလဲၤဝဲဒၣ်တုၤလၢဝ့ၢ်တကူၣ်န့ၣ် ဘၣ်ဆၣ်နာ်က့ဒီးလၢကျဲန့ၣ်ဒီး လဲၤဝဲဒၣ်ကတုၤအဂီၢ်န့ၣ် အိၣ်ဒီးပှၤအိၣ်ခိးမၤအီၣ်ကျိၣ်မၤအီၣ်စ့တဒူၣ်ကဒီး ဃ့အီၣ်ဝဲဒၣ်ပှၤသ့ၣ်တဖၣ်အကျိၣ်စ့ အူၣ်ယူၤခၣ်သၣ်န့ၣ်လီၤ. ကွဲးဝဲဖဲစှၤသီယၤတီၢ်ပူၤ တလၢၤကီၢ်စဲၣ် ကၠဲးထိၣ်ကီၢ်ဆၣ်အပူၤ ယိယိလ့ခံ hotel န့ၣ် တရူးထံဖိကီၢ်ဖိ လၢအမၤအီၣ်ဝဲ online ကၠါဖၠး ကအိၣ်အဂၤ 100 ဘျဲၣ် လဲၤအိၣ်ကဒုဝဲ ဒီးတရူးထံဖိကီၢ်ဖိတဖၣ် အါတက့ၢ်မ့ၢ်ပှၤသးစၢ်တဖၣ်အဂ့ၢ် ဒီးတၢ်လီၤဆီတမံၤန့ၣ် တရူးတနီၤမ့ၢ်ပှၤလၢအအိၣ်ဒီးကီၢ်ပယီၤ ထံကီၢ်ခိၣ်ဂီၤ မၣ်ပိတ့ၢ် လၢအအိၣ်လၢယိၤဒိၣ်ကီၢ်စဲၣ် မၣ်ပိတ့ၢ် လၢအနီၣ်ဂံၢ်စးထီၣ်အသးလၢ 13 စိၤတစွၤတဖၣ် အိၣ်ဝဲအဂ့ၢ် အဝဲသ့ၣ်ဖီၣ်ဝဲကီၢ်ပယီၤထံကီၢ်ခိၣ်ဂီၤဘၣ်ဆၣ် ပသ့ၣ်ညါအီၤလၢအမ့ၢ်ပှၤတရူး ခီဖျိလၢအဝဲသ့ၣ်ကတိၤပယီၤကျိာ်တဘၣ်နီတစဲးအဂ့ၢ် ဒီးတရူးလၢအအိၣ်ဟးထီၣ်လၢရၤမတံဒီးလဲၤတုၤဆူဝ့ၢ်ဖၣ်အၣ်တဖၣ်န့ၣ် ဘၣ်တၢ်ဆှၢအီၤလၢပှၤလၢအနၢ်ပၢၢ်လိာ်သးဒီးပယီၤ လၢအမ့ၢ်ကညီဖီၣ်စုကဝဲၤ အသိလ့ၣ်လၢအလံာ်တၢ်ပျဲတအိၣ်တဖၣ် without သိလ့ၣ်တဖၣ် လဲၤဆှၢအဝဲသ့ၣ်လၢကစၢၢ်ခိၣ်ကျဲအဂ့ၢ် ဒီးတဆီလဲၤတုၤဝဲဆူဝ့ၢ်ကၠဲးထိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်ပှၤတရူးသ့ၣ်တဖၣ်အံၤန့ၣ်ဒီး မ့ၢ်ပှၤသးစၢ် ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးကီၢ်ပယီၤအခိၣ်ဂီၤနၤဧၢ, ဒီးတနီၤနီၤန့ၣ်ဒီး တဲဝဲဒၣ်အိၣ်စ့ၢ်ကီးဒီး ယိၤဒိၣ်အခိၣ်ဂီၤ တဲဝဲဒၣ်ဒ်န့ၣ်, အိၣ်ဝဲဒၣ်လၢကၠဲးထိၣ်တနီၤ အိၣ်ဝဲဒၣ်လၢရၤမတံတနီၤ, အတၢ်တိာ်ပာ်န့ၣ် ကနုာ်လီၤဝဲဒၣ်လၢတၢ်ကိးပူၤလၢန့ၣ်တကပၤ, အဃိသတးန့ၣ် ပှၤလၢအလဲၤဆှၢအသုဝဲသ့ၣ်တဖၣ်န့ၣ်ဒီး တဲဝဲ မ့ၢ်ပှၤကညီနီၤ အဝဲယၢၤထီၣ်ဝဲဒၣ်တၢ်ကစီၣ်ကန့ၣ် လၢအစိၤတၢ်စုကဝဲၤသ့ၣ်တဖၣ်လၢအသုဝဲမၤတၢ်နၢ်ပၢၢ်လိာ်သးဒီးပယီၤ, ဘၣ်ဆၣ်ဒုးတယၢၤထီၣ်ဒုးတယၢၤထီၣ်ဝဲဒၣ်အမံၤဒံးဘၣ်, ဒီးပှၤသ့ၣ်တဖၣ်န့ၣ် သူဝဲဒၣ်ကါလၢအ license တအိၣ်ဘၣ်, လဲၤဆှၢဝဲဒၣ်ပှၤတရူးသ့ၣ်တဖၣ်အံၤ ဒီးဃ့အီၣ်ဝဲဒၣ်ကျိၣ်စ့န့ၣ်လီၤ. ကွဲးဝဲဒၣ်တဲဝဲခဲအံၤ ပထံၣ်ဘၣ်လၢပှၤမၤကၤအီၣ်ပှၤကညီတဖၣ် မၤကၤတီၣ်ဆှၢ ပှၤလၢအဘၣ်ထွဲဘၣ်ဃးလိာ်အသးဒီးတၢ်လံၣ်အီၣ်လီအီၣ်ဖျါဝဲဖျိဖျိရှဲရှဲအဃိ တၢ်ဂ့ၢ်အံၤ မ့ၢ်တၢ်လီၤဘၣ်ယိၣ်ဒိၣ်မးလီၤ. ပှၤဘၣ်မူဘၣ်ဒါလၢတၢ်ဖီခိၣ်တဖၣ်ကြၢးဃုသ့ၣ်ညါ ဒီးဟံးဂ့ၢ်ဝီလၢတၢ်ဂ့ၢ်အံၤလီၤ. န့ၣ်လီၤ န့ၣ်လီၢ်ကဝီၤတၢ်ကစီၣ်ဂံၢ်ခီၣ်ထံး တၢ်ကစီၣ်စံးဝဲန့ၣ်လီၤ. ဒီးတၢ်တခါန့ၣ်ဒုး နဃုသ့ၣ်ညါနာ်က့နမၤသ့နီတမံၤဘၣ်ပျးလဲၣ် တၢ်တခါအံၤ, ဒီးတၢ်ကီၢ်ပယီၤပူၤတၢ်အိၣ်သးပသ့ၣ်ညါဒီး နစုထီနအီၣ် ယစုထီယအီၣ်လီၤ တၢ်တခါန့ၣ်. အဃိန့ၣ် နအိၣ်လၢထံကီၢ်တဘ့ၣ်န့ၣ်အပူၤ ယဆိကမိၣ်သး နမ့ၢ်ကကဲ Zalai နမ့ၢ်ကဲပှၤဂ့ၤပှၤဝါန့ၣ်ဒုး နကအိၣ်မူဘၣ်ကီတစဲးဖိန့ၣ် ဘၣ်ဆၣ်နာ်က့ဒီး ပဟ့ၣ်ဂံၢ်ဟ့ၣ်ဘါမး ပှၤလၢအိၣ်မူဝဲဒၣ်ဂ့ၤဂ့ၤဝါဝါတီတီလိၤလိၤသ့ၣ်တဖၣ်န့ၣ် ဝံၤဘျီန့ၣ် ကွဲးဝဲ ကျားဖြန့် တဖၣ်ဂုာ်ကျဲးစၢးဟးထီၣ်ဝဲ လၢဝ့ၢ်ကၠဲးထိးဆူဝ့ၢ်တကူၣ်ကဘီယူၤပျီ ဒီးပှၤသ့ၣ်တဖၣ်အံၤ အိၣ်ဒီးပှၤဆှၢအီၤလီၤတံၢ်လီၤဆဲးအဂ့ၢ် ပှၤဆှၢတၢ်တဖၣ်လၢအမ့ၢ် စးရှ့ၣ် မ့ၢ်ပှၤအခိၣ် သူရၣ်ပှၤရဲၣ်ကျဲၤတၢ် ဒီးအဝဲသ့ၣ်ဆှၢဝဲတုၤလံဆူဝ့ၢ်တကူၣ်ကဘီယူၤပျီတဖုလံ အဂ့ၢ် ကတီၢ်ခဲအံၤ တရူးကျားဖြန့် လၢအအိၣ်လၢဝ့ၢ်ကၠဲးထိးတဖၣ် ဒ်သိးကလဲၤဆူဝ့ၢ်တကူၣ်အဂီၢ် တၢ်ကတဲာ်ကတီၤလၢတၢ်ကဆှၢအဝဲသ့ၣ်ခံဖုတဖု အဂ့ၢ်သ့ၣ်ညါဘၣ်န့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ဘၣ်တၢ်ပၢဆှၢတၢ်တဖၣ်လၢအမ့ၢ်ဝဲဒၣ် စးရှ့ၣ် မ့ၢ်မတၤလဲၣ်ဒ်ယတသ့ၣ်ညါဘၣ်. ပှၤလၢအခိၣ်န့ၣ်ကိးဝဲဒၣ် သူရၣ် အကဲကဒီးမတၤတဂၤလဲၣ်ဒ်ယတသ့ၣ်ညါဘၣ်. အဃိသတးဒီးန့ၣ်ဒီး တဲဝဲဒၣ်လဲၤဆှၢဝဲဒၣ်ပှၤသ့ၣ်တဖၣ်အံၤ လဲၤတုၤလၢ ဝ့ၢ်တကူၣ်ကဘီယူၤပျီတဖုလံ ဝံၤဘျီန့ၣ်ဒီး ကစးထီၣ်ကဒီးဝဲဒၣ် အတၢ်ဖံးတၢ်မၤခံဖုတဖုန့ၣ်လီၤ. ခံဝီတဝီန့ၣ်လီၤ. ကွဲးဝဲဒၣ်ဆူမဲာ်ညါ တရူးကျားဖြန့်တဖၣ်ဟးထီၣ်ဝဲတဖုဝံၤတဖု အါအါဂီၢ်ဂီၢ် ဒီးတဖုဘၣ်တဖုန့ၣ် အဝဲသ့ၣ်ကဘၣ်ဟ့ၣ်စ့ အကလီၢ် 1000 ကးဘျဲၣ်တုၤလၢ 1500 ကးဃၣ်ဃၣ်ဝံၤဒီး ဟဲထီၣ်လဲၤဝဲဆူဝ့ၢ်တကူၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အကလီၢ် 1000 ကး မ့မ့ၢ်လၢအကကွဲၢ်ခီန့ၣ်ဒီး အခီပညီ အကကွဲၢ် 100 ကး လၢစ့ပယီၤ 100 ล้าน ကး န့ၣ် ကလီၤလၢလၢစ့ယိၤရှဲလဲၣ် ဒ်ယတဲတဘၣ်ဘၣ် တၢ်တခါန့ၣ်ဒီး ပမ့ၢ်ဘၣ်ကွၢ်အနီၣ်ဂံၢ်န့ၣ်ဒုး အူယူၤခၣ်သၣ်ဖးအါညါက့ၤအီၤ အဃိသတးဒီးန့ၣ်ဒီး တဲဝဲဒၣ် ဘၣ်တၢ်လဲၤဆှၢသူဝဲဒီးပှၤဃ့အကျိၣ်အစ့ကကန့ၣ် တရူးကျားဖြန့်လၢအဟးထီၣ်ကွံာ်လၢရၤမတံဒီးလဲၤဆူဝ့ၢ်ဖၣ်အၣ် မီၣ်လမၠဲၣ် မူဒီးတဖၣ်လၢအဝဲသ့ၣ်အတၢ်လဲၤကျဲဒီတဘိန့ၣ် ပယီၤသုးဒီးပၢၤကီၢ်တဖၣ်ဃ့အီၣ်ကျိၣ်စ့အါအါဂီၢ်ဂီၢ်, ဒီးဖဲ 26 မံၤလး တၢ်သမံသမိးတြဲၤန့ၣ် သိလ့ၣ်တီၢ်ပှၤကညီအဆံးတဖၣ် မ့ၢ်တီၢ်ပှၤကညီအါန့ၢ်သၢဂၤလံ ကဘၣ်ဟ့ၣ်ကါတခိၣ် 800,000 ကးအဂ့ၢ်, ဒ်န့ၣ်အသိး ဖဲကျဲသၢဘိဖးဒ့ တၢ်သမံသမိးတြဲၤန့ၣ် သိလ့ၣ်မ့ၢ်လဲၤခီဂာ်ဘၣ်ဝဲန့ၣ် သိလ့ၣ်တခိၣ်ကဘၣ်ဟ့ၣ်ပၢၤကီၢ်အခိ 30,000 ကး, ပၢၤကီၢ်ကွၢ်ထွဲတၢ်လဲၤတၢ်က့ၤ traffic police အခိ 30,000 ကး, သိလ့ၣ်အလံာ်အလဲၢ်တၢ်မၤနီၣ်ဝဲၤလီၢ် 100,000 ကး, ပယီၤသုးတြဲၤခံတီၤ ဝံၤဘျီန့ၣ် တတီၤတၢ ဝံသးစူၤ တတီၤ 100,000 ကး, စရဖအတြဲၤ 100,000 ကး, လဝက တြဲၤ 50,000 ကးသ့ၣ်တဖၣ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲပမ့ၢ်ဘၣ်ကွၢ်ကဒါက့ၤ ဒ်သိးဒီးတၢ်မၤနီၣ် ဒ်သိးဒီးတၢ်ကွဲးတခါအံၤန့ၣ်ဒီး တမ့ၢ်ပှၤလၢအဆှၢတၢ်သ့ၣ်တဖၣ်အီၣ်ဘၣ်စ့တဖုဘၣ် ပၣ်ဃုာ်ပၣ်ဂီၢ်ဒီးပယီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖဲအံၤန့ၣ် ယၢၤထီၣ်ဝဲဒၣ် traffic police ယိၤကိးဝဲဒၣ်လၢ จราจร ตำรวจจราจร ပၢၤကီၢ်လၢအဘၣ်ဃးဒီးကျဲမုၢ်ခိၣ် မီၣ်တကါစံၣ်ထီၣ်စံၣ်လီၤသ့ၣ်တဖၣ်အပၢၤကီၢ် ဃ့အီၣ်စ့ၢ်ကီးဝဲဒၣ်ကျိၣ်စ့ ဒ်သိးဒီးယဖးမုၢ်ကီး ယဖးခံဘျီတမုာ်လၢၤဘၣ်, ယဖးခံဘျီတမုာ်လၢၤဘၣ်. ဖဲအံၤန့ၣ်ဒီး ပထံၣ်ဘၣ်လၢ တၢ်သမံသမိးအတြဲၤန့ၣ် အိၣ်တဘျုးတီၤ, တတီၤန့ၣ်ဒီး ဃ့အီၣ်ဝဲဒၣ်ထဲန့ၣ်ထဲန့ၣ်ထဲန့ၣ်, ဝံၤဘျီန့ၣ်ဒီး အ့ဒီဒူၣ်ဒီထၢညါ အတၢ်အဲၣ်ကထၢရးဘၣ်. ယဆိကမိၣ်သးန့ၣ် လဲၤကတုၤလၢဝ့ၢ်တကူၣ်လၢမီၣ်လမံအဂီၢ်န့ၣ် နစ့လၢာ်တစှၤဘၣ် တၢ်တခါအံၤ, အဃိသတးဒီးန့ၣ်ဒီး မၤတဘၣ်ဘၣ်. ယဆိကမိၣ်သးလၢ အဝဲအသုဝဲသ့ၣ်တဖၣ်မ့ၢ် ကပာ်ဝဲဒၣ်တၢ်ခွဲးတၢ်ယာ် ဒီးတၢ်ဆၢကတီၢ်ဂ့ၤလၢအသုဝဲသ့ၣ်တဖၣ်ဂီၤလီၤ လၢမ့ၢ်တမၤအီၣ်ခါအံၤဘၣ်ဒုးတအီၣ်ဘၣ်လၢၤဘၣ်. အဃိန့ၣ်ဒီး ယဆိကမိၣ်သးလၢ မ့မ့ၢ်တရူးလၢအသူနီၢ်ကီၢ်သ့ၣ်တဖၣ်န့ၣ်ဒုး ကစဲးဝဲဒၣ်ဒၣ်ခီ, ကစဲးဝဲဒၣ်ဘၣ်မနုၤဒ်လဲၣ် အသုဝဲမ့ၢ်ဟဲက့ၤလၢယိၤကီၢ်တကပၤလီၤတံၢ်လီၤ ကဘၣ်နုာ်လီၤလၢတၢ်သမံသမိးပှၤကပှဲၤထံအီၤ ဒ်သိးဒီးလၢနီၣ်ပှဲၤအပူၤန့ၣ် မ့မ့ၢ်ပှၤအၢပှၤသီန့ၣ်ဒီး အဂ့ၢ်အကျိၤကဖျါထီၣ်ဝံၤဘျီန့ၣ်ဒီး ပှၤကဖီၣ်ဆှၢလၢ တရူးပဒိၣ်အိၣ်လီၤ. ကဲပှၤလံၣ်အီၣ်လီအီၣ်တၢ်မ့တမ့ၢ်ဘၣ်ခီန့ၣ်ဒီး ကဘၣ်တၢ်ဖီၣ်တၢ်စၢအီၤ, ကဘၣ်လီၤလၢဃိာ်ပူၤလီၤ. ပှၤကဃုသ့ၣ်ညါ အ history အတၢ်မၤနီၣ်မၤဃါအဂ့ၢ်အကျိၤသ့ၣ်တဖၣ်, အဃိန့ၣ် ယဆိကမိၣ်ပှၤသ့ၣ်တဖၣ်န့ၣ် တမ့ၢ်လၢအကဟဲက့ၤနုာ်ဃီၤလၢယိၤကီၢ်ဘၣ်ယဲၢ်, ကျဲမ့ၢ်ဖျိန့ၢ်အီၤလၢဝ့ၢ်တကူၣ်ဒ်အံၤန့ၣ် အသူဝဲဒ်လဲၣ်န့ၣ်တပၤလီၤ. ဒ်လဲၣ်န့ၣ်တပၤလီၤ. ဘၣ်မနုၤအဃိသတးလဲၣ်, အစှၤကတၢၢ်န့ၣ်ဒီး အဝဲဘှဲၣ်လီၤကျိၣ်ဘှဲၣ်လီၤစ့န့ၣ်လၢဝံၤလီၤ. ပှၤတမၤကီပှၤတမၤခဲအီၤလၢကျဲဖိကျဲဆၣ်ကျဲဘၢၣ်ကျဲတီၤနီတတီၤလၢၤဘၣ်. လဲၤဘၣ်ဝဲဒၣ်ဘျ့ဘျ့ဆှီဆှီဒီးတခါဒံး, ပယီၤန့ၣ်အခိၣ်နူာ်လါမး, ကါတခိၣ်န့ၣ် ဒုးဒိးဝဲဒၣ်သၢဂၤလီၤ. ရှဲရှဲလီၤ. ဒ်သိးဒီးကအီၣ်ဘၣ်ဝဲဒၣ်ကျိၣ်စ့အါအါဂီၢ်ဂီၢ်အဂီၢ်န့ၣ်, မ့တမ့ၢ်ကန့ၣ်ဘၣ်န့ၣ် ကါတခိၣ်န့ၣ် ဒိးအူယူၤခါသၣ်အဂၤလၢ 10 ဘျီ, မ်တကါသၢခိၣ်လွံၢ်ခိၣ်န့ၣ် နအီၣ်ဘၣ်စ့က့ၤတစဲးက့ၤလီၤ. အဃိန့ၣ် အဝဲမၤဃးဝဲဒၣ်တၢ်ပနီၣ် တၢ်ဘျၢတခါ ကါတခိၣ်ဒိးကဘၣ်န့ၢ်သၢဂၤလီၤ. မ့ၢ်အါန့ၢ်သၢဂၤတန့ၢ်ဘၣ်. အဃိသတးဒီး ဒ်သိးဒီးပယီၤ တၢ်သမံသမိးအတြဲၤ အပၢၤကီၢ် အပၢၤမတၤဒ်လဲၣ်သ့ၣ်တဖၣ်န့ၣ် ကအီၣ်ဘၣ်ကျိၣ်စ့အါအါဂီၢ်ဂီၢ်အဂီၢ်န့ၣ် ကါတခိၣ်န့ၣ် ဒုးဒိးဝဲဒၣ်ထဲသၢဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ လၢပှၤကၠါဖၠးသ့ၣ်တဖၣ်အဂီၢ်ခါ, တၢ်မၤအီၣ်ကျိၣ်တၢ်မၤအီၣ်စ့ လီၤဘီလီၤမုၢ်ပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဝဲအံၤမ့ၢ်ဝဲဒၣ် ရန်ကုန်ခေတ်သစ် အတၢ်ကစီၣ်ကွဲးဖျါထီၣ်ဝဲဒၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.